ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ် တဟါညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ KIC အတၢ်ကစီၣ်တခါ, တၢ်ကစီၣ်တခါအံၤ ဘၣ်ထွဲဘၣ်ဃးလိာ်သးဒီး အောင်ကိုကို အတၢ်သံအဂ့ၢ်အကျိၤလီၤ. တၢ်ကစီၣ်တခါအံၤန့ၣ် ယတဲပၠးဂုာ်တံၤသကိးသ့ၣ်တဖၣ် သၢဘျီလံ ဘၣ်ဃးဒီး အောင်ကိုကို အတၢ်သံ, အဝဲအံၤမ့ၢ်ဝဲဒၣ်လွံၢ်ဘျီတဘျီ လၢယကတဲပၠးဂုာ်တံၤသကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်အတၢ်ကစီၣ်ခိၣ်တီတဲဝဲဒၣ်လၢ ကၠီၣ်တဲၣ်သုးစံး BGF မၤသံ အောင်ကိုကို BGF တကပၤဂ့ၢ်လိာ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, ခီပညီန့ၣ်ဒီး တဲဝဲဒၣ်လၢယိၤသုးန့ၣ်ဒီး တဲဝဲဒၣ်လၢ BGF မ့ၢ်ပှၤလၢအမၤသံ အောင်ကိုကို လီၤ. လၢတၢ်ဂ့ၢ်အဃိန့ၣ် လၢ BGF တကပၤဂ့ၢ်လိာ်ဝဲဒၣ် ထီဒါဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ်ဒီး KIC ကွဲးလီၤဝဲဒၣ်လါနိၣ်ဝ့ဘၢၣ် 20 သီ 2024 နံၣ် ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်ခိၣ်တီဖီလာ် အဝဲကွဲးဝဲဒၣ်ကကးအံၤ တဲဝဲဒၣ် ကီၢ်ကၠီၣ်တဲၣ် ตาก အကီၢ်ရ့ၣ် မဲဆီးဟီၣ်ကဝီၤ ထၣ်စဲးလူၢ် 70 ไร่ တၢ်လီၢ်န့ၣ် တၢ်ကဲထီၣ်သးလၢပှၤကီၢ်ပယီၤဖိလၢအမ့ၢ် အောင်ကိုကို တဂၤ ဘၣ်တၢ်မၤသံအီၤ ဒီးပှၤဖီၣ်မၤသံတၢ်န့ၣ် မ့ၢ်ဝဲ BGF သုးဖိသ့ၣ်တဖၣ်အဂ့ၢ် ကၠီၣ်တဲၣ်သုးစံးဝဲ စံးဘၣ်ဝဲ ကၠီၣ်တဲၣ်တၢ်ကစီၣ်သန့ Manager Online ဖဲလါနိၣ်ဝ့ဘၢၣ် 15 သီအနံၤန့ၣ်လီၤ. အဝဲအံၤန့ၣ် ယတဲပၠးဂုာ်တံၤသကိးသ့ၣ်တဖၣ်လံ လၢ ယိၤသုးတကပၤ အဝဲရှဲလဲက့ၤဝဲဒၣ်တၢ်ဂ့ၢ်တၢ်ကျိၤလၢအဖျါထီၣ်န့ၣ်ဒီး တဲဝဲဒၣ်တမ့ၢ်ပမၤသံဘၣ် တဲဝဲ, ပှၤလၢအမၤသံတၢ်န့ၣ် Manager Online တၢ်ကစီၣ်ပာ်ဖျါဝဲဒၣ်လၢယိၤသုးတဲဝဲ မ့ၢ်ဒၣ် BGF အသုးန့ၣ်လီၤ. BGF မ့ၢ်ကျၢၤလိာ်သးတကျၢၤလိာ်သးသ့ၣ်ညါဘၣ် အိၣ်ပှၤစုးဂီၤနီၢ်ကန့ၣ်သွါကလးသုဘၣ်နီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒ်ကၠီၣ်တဲၣ်တၢ်ကစီၣ်သန့ Manager Online ပာ်ဖျါဝဲဒၣ်အသိးန့ၣ် ကၠီၣ်တဲၣ်သုး เฉพาะกิจราชมนู 431 ဖီၣ်ဒီးသမံသမိးဝဲ အောင်ကိုကို အံၤဝံၤ ဒီးပျၢ်လီၤက့ၤဝဲဒၣ်အဂ့ၢ် ပျၢ်လီၤက့ၤဝဲဝံၤအလီၢ်ခံ BGF လၢအိၣ်ဆီလီၤအသးဖဲတၢ်လီၢ် 70 ไร่ 15 ဂၤဖီၣ်အီၤ ဒီးစံးဝဲလၢ အောင်ကိုကို အံၤ မ့ၢ်ဝဲကီၢ်ကၠီၣ်တဲၣ်သုးတၢ်မဲာ်ချံအဃိ မၤသံကွံာ်ဝဲဝံၤ ဟဲကွံာ်လီၤဝဲဆူကၠီၣ်တဲၣ်တကပၤအဂ့ၢ် ကၠီၣ်တဲၣ်သုးတကပၤပာ်ဖျါဝဲဒၣ်န့ၣ်လီၤ. တၢ်တခါအံၤန့ၣ်ဒီး ဒ် Manager Online တဲဝဲဒၣ်အသိး ယတဲဘၣ်တံၤသကိးသ့ၣ်တဖၣ်လံ လၢတဲဝဲဒၣ်လၢ ယိၤသုးန့ၣ်ဒီး အသုဝဲပာ်ဖျါဝဲဒၣ်လၢတဲဝဲဒၣ်ပသမံသမိး အောင်ကိုကို တဂၤဝံၤဘျီပပျၢ်က့ၤအီၤ တုၤမ့ၢ်လၢပျၢ်က့ၤဘျီန့ၣ်ဒီး တဲဝဲဒၣ်ထံၣ်ဘၣ်ဝဲဒၣ်လၢ BGF အသုးန့ၣ်ဒီး ဖီၣ်ဝဲဒၣ် အောင်ကိုကို တဂၤ တဲဝဲဒၣ် မၤဒၢၣ်မၤလီၤမၤပယွံမၤပယွဲဝဲဒၣ်တၢ်သံလိာ်သုဘၣ် အဝဲတဲဝဲဒၣ်ကကန့ၣ် ယိၤတဲဝဲဒၣ်နဘၣ် ฟังหูไว้หู နဘၣ်ပာ်နါတပၤ နမ့ၢ်ကနၣ်တပၤ နဘၣ်ပာ်တ့ၢ်တပၤ ကနၣ်ခံကပၤလၢာ်တဂ့ၤ ဝံၤဘျီန့ၣ်ဒီး ကွဲးကဒီးဝဲတဲဝဲလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်လီၢ်အဝဲန့ၣ် လၢကီၢ်ပယီၤတကပၤမ့ၢ်ဝဲ မြဝတီ Complex မ့ၣ်ပိၢ် ဟိန်းဆ့ Casino တၢ်လီၢ်, ဒီးဖဲန့ၣ် သုးခိၣ်မီၤသိးအပှၤ လၢအိၣ်ခိး Casino အိၣ်ဘၣ်ဆၣ် လၢသူမှဲကျိဝၢ်ဘးခီတပၤန့ၣ် တလဲၤခီဝဲဒၣ်ဘၣ်အဂ့ၢ် BGF ဒုးယၤဟီၣ်ကဝီၤနီၣ်ဂံၢ် 2 အဒုးယၤခိၣ်သုးခိၣ်ဒိၣ်စိ စီၤတ့ၣ်ဝ့ စံးဝဲဒၣ် KIC ကညီတၢ်ကစီၣ်ဒ်အံၤန့ၣ်လီၤ. အဝဲအံၤမ့ၢ်ကဒီးဝဲဒၣ် သုးခိၣ်တ့ၣ်ဝ့ လၢအဝဲ ဘၣ်စံးဆၢကဒီးဝဲဒၣ်ပှၤမၤတၢ်ကစီၣ်အတၢ်သံကွၢ်တဘျီကဒီး, ဒီးဘၣ်စံးဘျုးဘၣ်ဒိၣ်မးတဲညီလိၤလိၤ, ခီဖျိလၢသုးခိၣ်တ့ၣ်ဝ့အဃိန့ၣ်ဒီး ပသ့ၣ်ညါဘၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အါမံၤအါမျိုးလီၤ. အဃိသတးဒီးတၢ်တဝီညါတပူၤကဒီးသုးခိၣ်တ့ၣ်ဝ့ဘၣ်လီၤ. အဃိသတးဒီးန့ၣ်ဒီး သုးခိၣ်တ့ၣ်ဝ့တဲဝဲဒၣ်လၢ တၢ်လီၢ် ဖဲ 70 ไร่ လၢယိၤကီၢ် တၢ်လီၢ်လၢအကဲထီၣ်တၢ်ကီတၢ်ခဲအဝၢ်ဘးခီလၢကညီကီၢ်န့ၣ်ဒီး မ့ၢ်ဝဲဒၣ်ကိးဝဲဒၣ် ဟိန်းဆ့ Casino အတၢ်လီၢ်, ဖဲန့ၣ်န့ၣ်ဒုးတဲဝဲဒၣ် BGF အပှၤဒုးအိၣ်ခိးတၢ်ဒုးအိၣ်ခိးတၢ်စဲဃဲၤ ကိးဝဲဒၣ်သုးခိၣ်မီၤသိးအပှၤတဲဝဲဒၣ်ကကန့ၣ်, မ့မ့ၢ်လၢ 70 ไร่ အတၢ်ကိၢ်ပူၤန့ၣ် ပှၤတဟဲအိၣ်နီတဂၤဘၣ်. အဝဲန့ၣ် သုးခိၣ်တ့ၣ်ဝ့တဲဖျါထီၣ်ဝဲဒၣ်ကကန့ၣ်, ဝံၤဘျီ ကွဲးကဒီးဝဲတဲဝဲဒၣ် အဝဲစံးဝဲလၢ မ့ၢ်အိၣ်ဘူးဒီး casino န့ၣ် ကမ့ၢ်ဝဲမ့ၣ်ပိၢ် ဟိန်းဆ့ casino န့ၣ်လီၤ. မ့မ့ၢ်တၢ်လီၢ်ဖဲန့ၣ် သုးခိၣ်မီၤသိးအပှၤအိၣ်ခိး casino အိၣ်လီၤ. နာ်က့ လၢဝၢ်ဘးခီတကပၤန့ၣ် တအိၣ်ဘၣ်, အအိၣ်ခိးတၢ်လၢ casino န့ၣ်လီၤ. လၢန့ၢ်ပၢ်န့ၣ်တအိၣ်ဘၣ်, အပူၤကွံာ် ကီၢ်ဆၢဟီၣ်ကဝီၤ တၢ်မ့ၢ်ကဲထီၣ်သးဒ်သိးပှၤဟုသိလ့ၣ်ဟဲဆူကီၢ်ပယီၤန့ၣ် ကၠီၣ်တဲၣ်သုးဆဲးကျိးပှၤ ပလူၤဃုစၢၤအဝဲသ့ၣ်, ဒီးပမ့ၢ်ထံၣ်န့ၢ်က့ၤ အဝဲသ့ၣ်ဟဲဟံးန့ၢ်က့ၤဝဲအိၣ်န့ၣ်လီၤ. ဘၣ်ဆၣ်တၢ်ဂ့ၢ်တခါအံၤ တဟဲဆဲးကျိးပှၤဘၣ်, တၢ်တခါအံၤ တဲတဘၣ်ဘၣ်အဂ့ၢ်စံးဝဲဒၣ်န့ၣ်လီၤ. ထံၣ်ဧါန့ၣ် တၢ်တခါအံၤန့ၣ် အခီပညီန့ၣ်ဒီး ပမ့ၢ်ကနၣ်ဒ်သိးလၢသုးခိၣ်တ့ၢ်ဝဲတဲဝဲဒၣ်န့ၣ်ဒုး မ့မ့ၢ်လၢအပူၤကွံာ်န့ၣ်တဲဝဲဒၣ် တၢ်သံတၢ်ပှၢ်မ့ၢ်ဂ့ၤ, တၢ်အ့ၣ်လိာ်ဆိးက့လိာ်မ့ၢ်ဂ့ၤ, ပှၤမၤကမူၤမၤကမၣ်တၢ်မ့ၢ်လဲၤစံၣ်ဃီၤလၢန့ၣ်တပၤမ့ၢ်ဂ့ၤ, ပှၤဟုၣ်ကါပှၤဘျၣ်ကါ, တၢ်ဂ့ၢ်တၢ်ကျိၤမ့ၢ်ကဲထီၣ်သးမ့ၢ်ဂ့ၤ, ယိၤမ့ၢ်ဆဲးကျိးပှၤန့ၣ် ပမၤသကိးတၢ်ထီဘိလီၤ. ပှၤကါလၢပှၤလဲၤဆါဟုၣ်ဝဲသ့ၣ်တဖၣ်ဒီး ပှၤမ့ၢ်ချုးန့ၢ်က့ၤန့ၣ် ပမၢယိၤဟဲဟံးကဒါက့ၤလီၤ. ဘၣ်ဆၣ်သနာ်က့တဲဝဲဒၣ် အီၣ်ကိကိတဂၤအံၤအဂ့ၢ်အကျိၤန့ၣ် ပှၤတဆဲးကျိးပှၤတၢ်နီတမံၤဘၣ်. အဃိသတးဒီးန့ၣ် ပတသ့ၣ်ညါဘၣ် တဲဝဲဒၣ် မ့ၢ်တၢ်ဂ့ၢ်တၢ်ကျိၤန့ၣ် မ့ၢ်အကဲထီၣ်သးကကလဲၣ်ခီလဲၣ် အဲၣ်ဒိးစံးဝဲဒၣ် ကကန့ၣ်, ဝံၤဘျီန့ၣ် တၢ်ကစီၣ်န့ၣ်ဒီးတဲကဒီးဝဲဒၣ်ကကအံၤ, ဒ်ကၠီၣ်တဲၣ်သုးပာ်ဖျါဝဲဒၣ်အသိးန့ၣ် BGF လၢအမၤသံအီၣ်ကိကိန့ၣ် မ့ၢ်ဝဲ BGF သုးရ့ၣ် 122, ဒီးအိၣ်ဆီလီၤအသးဖဲတၢ်လီၢ်ဝဲန့ၣ် ပှၤကညီ 15 ဂၤအဂ့ၢ်ပာ်ဖျါဝဲဒၣ်န့ၣ်လီၤ. BGF 122 အံၤ ဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်မီၤသိးအဃိ, ဒ်သိးကသ့ၣ်ညါအါထီၣ်ဘၣ်တၢ်ဂ့ၢ်ဝဲအံၤအဂီၢ်, ကညီကွဲၤလ့လိၤဆဲးကျိးသံကွၢ်ဒီးသုးခိၣ်မီၤသိးအဖၢမုၢ်အဂ့ၢ် ဒုးသ့ၣ်ညါဘၣ်ပှၤဒိကနၣ်တၢ်ဖိကိးဂၤဒဲးန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး လၢ KIC တကပၤတဲဝဲဒၣ် ဒ်သိးဒီးသုးခိၣ်တ့ၢ်ဝ့တဲဝဲဒၣ်လီၢ်ကဝီၤဖဲန့ၣ်န့ၣ်ဒုး မ့ၢ်ဝဲဒၣ်သုးခိၣ်မီၤသိး အတၢ်အံးထွဲကွၢ်ထွဲ ဘၣ်ဆၣ်သနာ်က့ဒီး ခဲခါအံၤဒီး ပဆဲးကျိးသုးခိၣ်မီၤသိးအဖၢမုၢ်ဒံးလီၤ တဲဝဲဒၣ် ဆဲးကျိးတန့ၢ်ဒံးဘၣ်. အဃိသတးဒီး ခီဖျိလၢဆဲးကျိးတန့ၢ်ဘၣ်ဒီး တၢ်စံးဆၢတဒိးန့ၢ်ဘၣ်ဝဲဒၣ်ဒံးဘၣ်န့ၣ်လီၤ. ဘၣ်ဆၣ်သနာ်က့ ပမ့ၢ်ကနၣ်လၢသုးခိၣ်တ့ၢ်ဝ့တဲဝဲဒၣ်န့ၣ်ဒုး တၢ်မ့ၢ်ကဲထီၣ်ဘၣ်ဖုးအသးမံၤမံၤဒုး အါတက့ၢ်လၢပှၤဆဲးကျိးဆဲးကျၢလိာ်သးအိၣ်လီၤဒီး အဃိသတးဒီးတၢ်တခါအံၤ တၢ်ဘှ့ၣ်ပြံးဘိၣ်ပြံးကလၤကကန့ၣ်န့ၣ်ဒုး ယဆိကမိၣ်သးလၢ ဘၣ်တဘၣ်သုဝဲသ့ၣ်တဖၣ်တသ့ၣ်ညါတၢ်ကဲထီၣ်သးဘၣ်သ့ လၢယတၢ်ဆိကမိၣ်န့ၣ် မၤသးကကန့ၣ် ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲတဲဝဲဒၣ် ခီဖျိလၢအပူၤကွံာ် လါနိၣ်ဝ့ဘၢၣ် 14 သီအနံၤ Fortify Rights ဃ့ထီၣ်ဝဲဒၣ်လၢကၠီၣ်တဲၣ်ပဒိၣ်ဒ်သိး ကဃုထံသမံသမိးဟံးန့ၢ်ဝဲကၠီၣ်တဲၣ်သုးဖိလၢအပၣ်ဃုာ်ပၣ်ဂီၢ်လၢအီၣ်ကိကိအတၢ်သံဘျီဝဲအံၤ အရ့အဖီခိၣ် ကၠီၣ်တဲၣ်သုးတကပၤ ပာ်ဖျါထီၣ်က့ၤဝဲလၢပှၤမၤသံတၢ်မ့ၢ်ဝဲ BGF သုးဖိတဖၣ်န့ၣ်လီၤ. အဃိသတးဒီးန့ၣ်ဒီး မ့ၢ်တုၤလၢအဝဲတဲဝဲဒၣ် BGF မၤသံဘျီဒီးတၢ် ခိၣ်ပပူၤဟူးဝဲဒၣ်န့ၣ်သုန့ၣ် အခီပညီ Fortify Rights တၢ်ဃ့ထီၣ်န့ၣ် အဝဲဒၣ်လဲၤပဲကဒါလၢ BGF ခိၣ်ဘျီ အခီပညီန့ၣ်ဒီး အဲၣ်ဒိးတဲဝဲဒၣ်လၢအတၢ်ပူၤအခိၣ်ယါန့ၣ်အသု ဝံၤလီၤကွဲးကဒီးဝဲဒ် Fortify Rights တၢ်ဃ့ထီၣ်ဝဲအသိးန့ၣ် အီၣ်ကိကိ 37 နံၣ်အံၤန့ၣ် ဘၣ်တၢ်ဖီၣ်မၤဒၢၣ်မၤလိာ်အီၤလၢကၠီၣ်တဲၣ်သုးခိးကီၢ်ဆၢလွံၢ်ဂၤအဃိ ဖဲအပူၤကွံာ် လါယနူၤအါရံၤ 12 သီအနံၤန့ၣ် သံကွၢ်ဝဲဒၣ် ဒီးအခဲအံၤ ပှဲၤထီၣ်အလါ 10 ဘျဲၣ်လံဘၣ်ဆၣ် တၢ်ဃုထံၣ်သ့ၣ်ညါဝဲပှၤမၤကမၣ်တၢ်တန့ၢ်ဒံးဘၣ် ဒီးသမံသမိးစံၣ်ညီၣ်ဝဲန့ၢ်ထဲပှၤထံၣ်ဘၣ်တၢ်မၤဒၢၣ်တၢ် အီၣ်ကိကိလၢမ့ၢ်ပှၤကီၢ်ဖိတဂၤလၢအမ့ၢ် စံရၤဆိၣ် 24 နံၣ် တဂၤန့ၣ်အဖီခိၣ် ကဲထီၣ်ဝဲဒၣ်တၢ်သံကွၢ်ဖးဒိၣ်တခါလၢ Fortify Rights လံာ်ပာ်ဖျါအပူၤပာ်ဖျါဝဲဒၣ်န့ၣ်လီၤ. တၢ်တခါန့ၣ်ဒုးမ့ၢ်လီၤ. ဘၣ်မနုၤအဃိသတးလဲၣ် လၢ Fortify Rights ဃီန့ၣ် တၢ်ဝဲအိၣ်ဒီးပှၤအုၣ်သးကၠါကၠါနးနးဒီး ပှၤထံၣ်ယိၤသုးမၤဒၢၣ်အီၤဒီးတဲဝဲဒၣ် လၢတၢ်ကစီၣ်ဘၣ်တခါခါပာ်ဖျါဝဲဒၣ်န့ၣ်ဒုး ပှၤလၢဘၣ်တၢ်ဖီၣ်ကဒါက့ၤအီၤတဂၤဒီးပှၤစံၣ်ညီၣ်အီၤတဂၤအံၤန့ၣ်ဒီး မ့ၢ်ဒၣ်ပှၤလၢအပၣ်ဃုာ်လၢယိၤသုးအကျါစဲဃဲၤ ခီပညီန့ၣ်ဒီး အၢၣ်လီၤဝဲဒၣ်လၢမ့ၢ်တီဘၣ်ဝဲဒၣ်အီၣ်ကိကိတဂၤ တထံၣ်ဧါခံထံၣ်ဧါ ကကန့ၣ်တၢ်လီၤ တဲဝဲဒၣ်. အခီပညီန့ၣ်ဒီး တၢ်နအိၣ်လၢယိၤသုးကျါဒီးပှၤတီဒီးမၤ အခီပညီကလဲၣ်ခီလဲၣ် တီဘၣ်ဒီးပိာ်ပှၤခံထံၣ်ခံထံၣ်ကကန့ၣ်န့ၣ် ကတၢၢ်ကတၢၢ်ဘျီ တၢ်ကမၣ်လီၤလီၤပှၤပလီၤစူၤထံကထဲအခိၣ်တဂၤဒီး လၢအဝဲလွံၢ်ဂၤဃီပှၤတထံၣ်တသ့ၣ်ညါလၢ တၢ်တခါန့ၣ် တၢ်ကွၢ်ကၢ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် တၢ်လီၢ်လၢအဘူးဒီးတၢ်ထံၣ်န့ၢ်အီၣ်ကိကိအကၠိၣ်န့ၣ် ကၠီၣ်တဲၣ်ကိးဝဲဒၣ်လၢ 70 ไร่ 70 ไร่ ဒီးလၢသူမွဲကျိဝၢ်ဘးခီကီၢ်ပယီၤတကပၤန့ၣ် အိၣ်ဘူးဒီး မြဝတီ Complex မဲးပူၣ် Hengqin Casino န့ၣ်လီၤ. လၢအပူၤကွံာ် 1994 လါယူၤလံအကတီၢ် ခီဖျိတၢ်စူၤထံ အီၣ်ဝးတရံးဟီၣ်ခိၣ်အဃိ ပယီၤတပၤ ဟဲဆီလီၤဝဲဒၣ်အနီၣ်တယၢ်ဖဲတၢ်လီၢ်ဝဲန့ၣ် ဒီး BGF ဟဲအိၣ်ဆီလီၤအသးဖဲန့ၣ် အဂ့ၢ် ကၠီၣ်တဲၣ်သုးတကပၤစံးဝဲဒၣ်. ဘၣ်ဆၣ် BGF သုးဖိ လၢကလဲၤအိၣ်ဆီလီၤအသးလၢသူမှဲကျိဝၢ်ဘးခီန့ၣ် တအိၣ်ဘၣ် BGF တကပၤစံးဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤယဆိကမိၣ်သး မ့ၢ်ကဒီးဝဲဒၣ်တၢ်ဂ့ၢ်တၢ်ကျိၤတခါ လၢပှၤဖးတၢ်ဖိမ့ၢ်ဂ့ၤ ပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ ယဆိကမိၣ်သး အတၢ်ပဲာ်ထံနီၤဖးန့ၣ်ဒုး တၢ်စံးဆၢဒုး ယဆိကမိၣ်သးသုတယာ်ဘၣ်လီၤ. မ့မ့ၢ်ယဲဒၣ်ဒ်သိးဒီးယတၢ်ထံၣ်တကပၤန့ၣ် ဒ်သိးဒီး Fortify Rights အဝဲပာ်ဖျါဝဲဒၣ်အသိးန့ၣ်ဒီး အတၢ်န့ၣ်လီၤတံၢ်ဘၣ်ယၤဒိတကဲးနၤ တဲညီလိၤလိၤမး တမ့ၢ်လၢယအဲၣ်ဒိးဆံးတၢ်ဘၣ်. အဝဲဒၣ်ထံၣ်ဝဲ ပှၤမၤဒၢၣ်တၢ်သ့ၣ်တဖၣ် ပှၤအုၣ်သးအိၣ်ဒီး လၢပှၤထံၣ်တၢ်သ့ၣ်တဖၣ်န့ၣ် ဘၣ်ဆၣ်ဒီးပှၤလၢအမၤတၢ်သ့ၣ်တဖၣ်န့ၣ် တဘၣ်တၢ်သ့ၣ်ညါမံၤသၣ်ဘၣ် အံၤဟီပူၤကွံာ်အလါ 10 ဘျဲၣ်ကတုၤတနံၣ်လီၤဒီး သုးဖိသ့ၣ်တဖၣ်န့ၣ် ပျီလၢာ်လံဧါသု မ့ၢ်လဲၤအိၣ်ကဖဲလဲၣ် လဲၤအိၣ်ကဖဲလီၤ နသ့ၣ်ညါပှၤတဂၤ. အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤတခါန့ၣ် မၤက့ၤသးဒ်လဲၣ်ခီန့ၣ်ဒီး ပတဲတဘၣ်ဘၣ်. မၤဝ့ၢ်မၤဝီၤ ယကနၣ်ကနၣ်တၢ်တခါအံၤ အီၤကကသံကလီလီၤလၢယတၢ်ဆိကမိၣ်န့ၣ်မး. ဘၣ်ဆၣ်နာ်က့ဒီးန့ၣ်ဒီး တၢ်ဂ့ၢ်တၢ်ကျိၤဒ်အံၤ မ့ၢ်သံကလီဘၣ်ဖုးသၢပျၢၤန့ၣ်ဒီး မ့ၢ်တၢ်လၢအလီၤဘၣ်ယိၣ်သးအုးလၢအဘူးတံၢ်သ့ၣ်တဖၣ်အဂီၢ်ဒိၣ်မး. တမံၤဂ့ၤတလၢ်ဂ့ၤခီန့ၣ်ဒီး တၢ်ဂ့ၢ်ဒ်အံၤ မ်အသုတကဲထီၣ်လၢၤတဂ့ၤ. ယဆိကမိၣ်သးလၢ Fortify Rights သနာ်က့ အသုဝဲဘၣ်ယိၣ်ဝဲဒၣ်ဒိၣ်မးစ့ၢ်ကီး ဘၣ်ယိၣ်လၢ တၢ်ဒ်အံၤသ့ၣ်တဖၣ်ကကဲထီၣ်သးတလီၢ်လီၢ်တလီၢ်လီၢ် ဒီးပှၤလၢအဂံၢ်စၢ်ဘါစၢ် ပှၤလၢတသ့ၣ်ညါတၢ်သိၣ်တၢ်သီဘၣ်သ့ၣ်တဖၣ် ကသံကလီဘၣ်ဖုး မ့ၢ်တဲလိၤလိၤ. အဃိသတးဒီးအသုဝဲသ့ၣ်တဖၣ် ဂုာ်ကျဲးစၢးဆၢထၢၣ်ဝဲဒၣ် လၢပှၤဂံၢ်စၢ်ဘါစၢ် ဒ်သိးဒီး အီၣ်ကိကိသ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်ဒီးပဆၢမုၢ်လၢ်လၢ မုၢ်တနံၤ မ့ၢ်ကတၢၢ်ဘၣ်ဖုးသပှၢ်ကတၢၢ်န့ၣ်ဒီး ပဆၢမုၢ်လၢ်လၢအီၣ်ကိကိ အနီၢ်ကစၢ်ဒၣ်ဝဲ အတၢ်သံတဘျီညါဒီး မ်အသုကတမ့ၢ်တၢ်ကလီကလီတဂ့ၤ. ယဲဒၣ်န့ၣ်ဒီး ယမုၢ်လၢ်ဒၣ်ယဲ ထဲတဂၤကကန့ၣ်န့ၣ်လီၤ. အဝဲအံၤ လၢ KIC အတၢ်ကစီၣ်ပာ်ဖျါ ဘၣ်ဃးဒီးလၢ BGF တကပၤ အသုဝဲသ့ၣ်တဖၣ်ဂ့ၢ်လိာ်တၢ်ဂ့ၢ်တၢ်ကျိၤတခါအံၤစ့ၢ်ကီးန့ၣ်လီၤ. ယဆိကမိၣ်သးလၢ အဝဲဒၣ် ဆဲးကျိးသုးခိၣ်မီၤသိးမ့ၢ်န့ၢ်န့ၣ်ဒုး ပကဒိးန့ၢ်ဘၣ်တၢ်စံးဆၢဂ့ၤဒိၣ်တစဲးဖိ. ဘၣ်မနုၤအဃိသတးလဲၣ် အဝဲဒၣ်မ့ၢ်ပှၤလၢ အအိၣ်ဝဲဒၣ်လၢလီၢ်ကဝီၤဖဲဖဲန့ၣ် တမ့ၢ်လၢ စံးစံးပြၣ်အပူၤဘၣ် အခီပညီလၢအဘူးလိာ်သးဒီး စံးစံးပြၣ်လၢကညီကီၢ်တကပၤန့ၣ် အပှၤအိၣ်ဝဲဒၣ်ဖဲဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပဆၢမုၢ်လၢ် လၢပကန့ၢ်ဘၣ်တၢ်စံးဆၢ လၢသုးခိၣ်မီၤသိးအအိၣ် တမျိုးမျိုးစ့ၢ်ကီး ပမုၢ်လၢ်ကကန့ၣ်မး ပှၤဆဲးကျိးမ့ၢ်န့ၢ် ဒီးအဝဲမ့ၢ်ဟ့ၣ်တၢ်စံးဆၢဒီး ပကသ့ၣ်ညါဘၣ်တၢ်အဆၢဖဲဖဲန့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် KIC အတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိး ပှၤလၢအကွၢ်တၢ်ကစီၣ်သ့ၣ်တဖၣ်ထဲအံၤလီၤ. တၢ်ဘျုး.